Okay, okay. ယကဟဲတဲလီၤတၢ်စဲးဝဲနၤနီၤ, ယထံၣ်လၢပှၤဆှၢညါလၢ Radio Karen interview ဝဲဒၣ် စ့ဝ့ဧါ, DKBA အကျိုးပြု သုးခိၣ်ဒိၣ်ဖိဧါ သုးခိၣ်မနုၤဧါလဲၣ် သ့ၣ်ညါဘၣ် ယနၢ်တပၢၢ်ဘၣ်နီၤ, အဝဲဒၣ်စ့ဝ့ လၢအဝဲလဲၤထံၣ်လိာ်သးဒီး အသ့ၣ်ဝဲကျိၣ်ထူဘီအဖှဲးလဲၤထံၣ်လိာ်သးဒီး မင်းအောင်လှိုင် လၢ နေပြည်တော် နီၤ, အဝဲ အဃိန့ၣ် ယကဟဲ ရှဲပၠး debate န့ၢ်သုတစဲးမးနီၤ, ပှၤတကျါအံၤ ကဘၣ် debate အသ့ၣ်ဝဲတစဲးတစဲးမး, မ့တမ့ၢ်ဘၣ် အသ့ၣ်ဝဲဒၣ်အံၤ မၤသးဒ်သိးဒီးပှၤနၢ်ကုၢ်တဘှံး ပှၤမဲာ်ချံတဘှံးယါရၢအံၤ, အဃိန့ၣ် ယကဒုးကနၣ်သုလၢ အဝဲ Karen, Radio Karen interview သ့ၣ်ဝဲတစဲးနီၤ, မ့ၢ်ဝံၤမး ပကလဲၤဆူ ယက debate တၢ်ကတိၤတဖျၢၣ်ခံဖျၢၣ်လီၤ, ဒ်သိးဒီးလၢဆူခံဆူလၢ်ဒီး အဝဲသ့ၣ်ကသ့ပျီၢ်သး မ့ၢ်ဝဲကညီကွဲးလံလိၤလီၤ Radio Karen. ဒီပုၢ်ဝဲၢ်ဒိကနၣ်တၢ်ဖိခဲလၢာ်သ့ၣ်, အခဲအံၤတၢ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် ခီဖျိပယီၤသုးကီၣ်ကးအခိၣ် မင်းအောင်လှိုင် ကိးထီၣ်ဝဲဒၣ်ကလုာ်ဒူၣ်ဖီၣ်စုကဝဲၤကရူၢ်ခိၣ်နၢ်သ့ၣ်တဖၣ်လၢ ကကိးသကိးတၢ်မုာ်တၢ်ခုၣ်လၢအနီၢ်ကစၢ်ဒၣ်ဝဲအဃိ, ဖဲအပူၤကွံာ်လါယူၤ 19 သီအနံၤန့ၣ် democracy တၢ်ဘၣ်ဘျုးကညီသုးမုၢ်ဒိၣ် DKBA အခိၣ်နၢ်သ့ၣ်တဖၣ် လဲၤပာ်ဃုာ်ပာ်ဂီၢ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် လၢတၢ်လဲၤထံၣ်လိာ်သးဘျီဝဲန့ၣ်န့ၣ် အဝဲသ့ၣ်တၢ်ပီၣ်တဲသကိးတၢ်ဂ့ၢ်မနုၤသ့ၣ်တဖၣ်လဲၣ်အဂ့ၢ်န့ၣ် ပဆဲးကျိးသံကွၢ်ဝဲဒီး DKBA အခိၣ်နၢ်လၢအပၣ်ဃုာ်အကျါတဂၤ လၢအမ့ၢ် DKBA သုးဂ့ၢ်ဝီခိၣ် သုးခိၣ်ဒိၣ်စိ သုးခိၣ်စ့ဝ့ဒ်န့ၣ်လီၤ. ပလဲၤထံၣ်တဲသကိးဒၣ်န့ၣ် အဝဲသ့ၣ်ကလဲၤဝဲ ပါတီစုံ democracy စနစ် ဖက်ဒရယ်ပြည်ထောင်စုစနစ် နသုဘၣ်သးဧါ ကဝဲ အတၢ်ခါန့ၣ်ဒုး ဒိၣ်ပူၤဂ့ၤဒီးပပာ်ဖျါထီၣ်တၢ်ဂ့ၢ်ခါန့ၣ် ဘၣ်သးမး ဒီးပတဲဆၢဝဲဒၣ်န့ၣ် အဃိလီၤဒီး အဝဲသ့ၣ်တဲဝဲ တၢ်လၢ ပဒူၣ်ဒီးဒူၣ်ပကဒုးလိာ်သးတဲတဲဖျုဖျု နးပြးယၤပြးဒ်န့ၣ်ဒုး ထံကီၢ်ဂီၢ် တၢ်လဲၤထီၣ်လဲၤထီတဘၣ်ဂီၢ်ဘၣ်တဲဝဲ, တၢ်အဃိန့ၣ် ပဘၣ်ထံၣ်တဲသကိးလိာ်သးဒီးတၢ်သိၣ်တၢ်သီလိာ်သးမး တဲဝဲတဲဝဲဒ်န့ၣ်, တၢ်ဂ့ၢ်တခါန့ၣ်လီၤ. Okay, ယအဲၣ်ဒိးတဲနၤဒ်လီၤနီၤ, ယဲဒုးပှၤကိးသုလၢသုးခိၣ်နၤ ယတကိးသုလၢသုးခိၣ်ဘၣ်, ယကိးသုလၢ မင်းအောင်လှိုင် အပျဲၢ်လီၤ. အဃိန့ၣ် မင်းအောင်လှိုင် သံကွၢ်သုလၢ ပကဒုးလိာ်သးလၢနးပြးယၤပြး တဒူၣ်ဒီးတဒူၣ်ဒုးလိာ်သးလၢနးပြးယၤပြးယါန့ၣ် တန့ၢ်ဘၣ်, ထံကီၢ်တၢ်လဲၤထီၣ်လဲၤထီတအိၣ်ဘၣ်, ဒီးပကဘၣ်ကတိၤသကိးလၢတၢ်မုာ်တၢ်ခုၣ်လီၤ. နပယီၤန့ၣ် ယအဲၣ်ဒိးတဲနၤဒ်အံၤ, ပယီၤ မင်းအောင်လှိုင် ဝဲအံၤန့ၣ် စးထီၣ်လၢ နေဝင်း ကၠိ တုၤလီၤလၢ အဝဲ သန်းရွှေ သန်းရွှေ တုၤလီၤလၢ အဝဲဒၣ် မင်းအောင်လှိုင် န့ၣ် အဃိန့ၣ် သုဘၣ်နၢ်ပၢၢ်မးနီၤ. အဝဲဒၣ် အနီၢ်ကီၢ်န့ၣ် ကဒုးပြးဝဲဒၣ် တကးဒံးမးန့ၣ် မၤပြံပြါပပှၤကလုာ်, မၤပြံပြါပပှၤကလုာ်တကးဒံးမးန့ၣ် အခဲအံၤန့ၣ် မၤပြံပြါက့ၤအပှၤကလုာ်, အဃိန့ၣ် နမဲာ်ချံမ့ၢ်တတဘှံးဘၣ်ဒုး နကထံၣ်လီၤတၢ်ရဲၣ်နီၤ. အခဲအံၤန့ၣ် န မင်းအောင်လှိုင် န့ၣ် ကးဝဲတဘၣ်လၢၤဘၣ် အပှၤသံဒီဒူၣ်ဒီထၢ, ယပာ်ဖျါထီၣ်လၢညါတဝီလံ, တနံၤန့ၣ် ဘိးနဂါခးမါဝဲဒၣ်တနံၤန့ၣ် ကဘၣ်သံဝဲဒၣ် အဂၤ 50 ပိာ်မးလီၤ ပယီၤန့ၣ်, အသုးမုၢ်ဒိၣ်န့ၣ်နီၤ. အဃိန့ၣ် အခဲအံၤပှၤခးတၢ်လီၢ်ပှဲၤတီၤလဲၣ်နထံၣ်ဝဲသၢ သုမ့ၢ်တမၤစၢၤဘၣ် နပယီၤန့ၣ် လ့က့ၢ်ကီးဝဲကၠီဒု တၢ်ဒုးတၢ်ယၤဝဲကၠီဒုတပျိၤပျိၤန့ၣ် သုမ့ၢ်တဆှၢလဲၤဆှၢက့ၤပယီၤ သုမ့ၢ်တကျဲးစၢးပယီၤဘၣ် ပယီၤန့ၣ် အလူၤစ့ၢ်ကီးအဆှၢအါထီၣ်သုးမုၢ်သံၣ်ဘိန့ၢ်ဝဲလဲၣ်. အအံၤ ဥကရ့ထးနာ်က့ လီၤဂာ်လၢသုတၢ်ရဲၣ်တၢ်ကျဲၤန့ၣ် ပၣ်ဃုာ် ဒီဒူၣ်ဒီး ဖဲဘၣ်န့ၣ်, အဃိန့ၣ် ကြၢးလၢနဘၣ်သ့ၣ်ညါမးတၢ်ရဲၣ်န့ၣ် နမ့ၢ်ပာ်လီၤသးလၢ နကကတိၤထံ အဝဲဒၣ်ထံရူၢ်ကီၢ်သဲးဒီးပယီၤန့ၣ် နတကျၢၤတၢ်နီတမံၤ, အဃိန့ၣ်ဒီး ယနၢ်တပၢၢ်ယဘၣ်နီၤ သုရဲၣ်ဂီၢ်ဒုး ယနၢ်တပၢၢ်သုဘၣ်, ဒီး ယကနၣ်လၢသုတဲတၢ်ဒုးဒီး တမ့ၢ်လၢသုထံရူၢ်ကီၢ်သဲးအိၣ်ဘၣ်မး အဃိန့ၣ် ပကဆဲးကနၣ်ဒီးဆူညါတပတီၢ်ကဒီးနီၤ, အဝဲတဲဝဲဒၣ်တၢ်ခီန့ၣ် လၢ ပါတီစုံဒီမိုကရေစီ, ပါတီစုံဒီမိုကရေစီ ပယီၤနမကမၤနၤဒီမိုကရေစီ အခါဖဲလဲၣ်နသ့ၣ်ညါယၤ, ဃ့ထီခရီတမၤဝဲနီတဘျီဘၣ် ထီဘိန့ၣ်ယတဲသုလီၤ. ပယီၤန့ၣ်လၢ အဝဲသ့ၣ် အသခ့ၣ်ကိရမၣ် ကွဲးဃာ်ဝဲဒၣ်လၢ အဝဲဒၣ် တောင်ကြီးအပါယၤန့ၣ် democracy ဆိုတာ လုံးဝ လုံးဝ ဖဲန့ၣ် သုနၢ်မ့ၢ်တဘှံးဘၣ် သုဘၣ်နၢ်ဟူဝဲသီ, ပစဲးကနၣ်ဒီး ခီပညီလၢအဝဲဒၣ် ပယီၤသုးတၢ်ကစီၣ်န့ၣ် ပာ်ဖျါဝဲဒၣ်လၢခီပညီအဝဲ လၢပယီၤသုးတၢ်ကစီၣ်န့ၣ်မ့ၢ် ပာ်ဖျါဝဲဒၣ်လၢ သုတဲသကိးဘၣ်ဃးဒီး DKBA ကဖီၣ်လီၤစုမၤသကိးတၢ်ဒီး အဝဲပယီၤသုးကီၣ်ကးအံၤမ့ၢ် လၢတၢ်မ့ၢ်ခီပညီသုကမၤသကိးသုဖီၣ်လီၤစုမၤသကိးတၢ်ကျိၤကျဲဒ်န့ၣ်မ့ၢ်မ့ၢ် ခီတၢ်တခါန့ၣ် ခီလဲၤသးလၢ ဘၣ်ဃးတၢ်ဒုးတၢ်ယၤပှၤစံၣ်မှံဟးဖျိးအဆၢန့ၣ် ဒ်သိးကဘၣ်က့ၤအိၣ်ဝဲဒၣ်လၢကစၢ် သ့ၣ်ကစၢ်ဃီ မုၢ်မုၢ်ခိၣ်ဂီၢ်န့ၣ် ပကမၤသကိးဝံၤလီၤဒီး ဖီၣ်ကိးတၢ်လဲၤထီၣ်လဲၤထီ အဃိန့ၣ် ပတကမၤသကိးမး တၢ်ဂ့ၢ်ခံခါန့ၣ်လီၤ မၤသကိးတခါန့ၣ် အဝဲလၢ ခဲမး ခီပညီပှၤဟ့ၣ်ဝဲတၢ်တိစၢၤမၤစၢၤ နသုကမၤသကိးလၢပှၤဃ့ၢ်မှံဟးဖျိးဒီးကဘၣ်က့ၤအိၣ်က့ၤ, ပှၤဃ့ၢ်မှံဟးဖျိးလၢ သုကဲထီၣ် DKBA ခိၣ်ဖၢၣ်ဘီကၠိၤန့ၣ် တုၤခဲအံၤန့ၣ် ပှၤက့ၤအိၣ်က့ၤလၢာ်လံဧါ. အဃိန့ၣ် ယအဲၣ်ဒိးတဲ, ပှၤက့ၤအိၣ်က့ၤလၢာ်လံဧါ, ပှၤက့ၤအိၣ်ဘူၣ်လံဧါ. အဃိန့ၣ် ပှၤလၢ အတက့ၤအိၣ်ဘၣ်တက့ၤဝဲကၠီဒုဘၣ်န့ၣ် ဘၣ်ဃ့ၢ်ထီၣ်ကဒါကၠီအသီတဝီကဒီးခဲကနံၣ်န့ၣ် သုကမၤ ဟီၣ်ကဝီၤတၢ်လဲၤထီၣ်လဲၤထီလၢကျဲဒ်လဲၣ်. နမ့ၢ်အဲၣ်ဒိးမၤဟီၣ်ကဝီၤတၢ်လဲၤထီၣ်လဲၤထီန့ၣ် ဒုၣ်ဒါဝဲအံၤန့ၣ် နကဘၣ်နီၣ်က့ၤဝဲ နီၣ်က့ၤဘူးဧါ, နီၣ်က့ၤန့ၢ်ဧါ. အဃိန့ၣ် သုအိၣ်ဖဲသုးက့ဃုဟီၣ်ကဝီၤတစိၤလီၤ. ယကတဲသုရှဲရှဲဖိလီၤ. သုအိၣ်ဖဲသုးက့ဃုဟီၣ်ကဝီၤတစိၤဖိလီၤ. သုးက့ဂၤမးတအိၣ်ဘၣ်. အဃိန့ၣ်သုကလဲၤမၤနၢ်စံၣ်မၤနၢ်စိၤ အီၣ်နၢ်စံၣ်အီၣ်နၢ်စိၤတၢ်ယၤန့ၣ် အဘျုးတအိၣ်ဘၣ်. ယအဲၣ်ဒိးတဲသုဒ်န့ၣ်လီၤ. ပအဲၣ်ဒိးလၢသုကပာ်ဖှိၣ်ထီၣ်က့ၤသးဒီး ကညီဒီကလုာ်စၢဖှိၣ်ကရၢ KNDO ဂ့ၤ KNLA ဂ့ၤဒီး ဝဲဒၣ်ပကမၤသကိးက့ၤတၢ် ဆူၣ်ဆူၣ်ကိၢ်ကိၢ်မ့ၢ်နီၤ, ပကဒုးသကိးက့ၤ ဒုၣ်ဒါဒီး ဒုၣ်ဒါနမ့ၢ်လီၤပှီၤန့ၣ် နအိၣ်သ့နအီၣ်သ့လီၤမး. ဘၣ်မတၤလဲၣ် လၢညါခီခါဒုၣ်ဒါဂံၢ်စၢ်ဒံးဆၢကတီၢ် ဟဲထီၣ်လူၤဒုးဝဲတန့ၢ်ဒံးဆၢကတီၢ် ပဟးထီၣ်ဟးလီၤအ့စ့စ့လီၤဒီး ကီၢ်သူလ့ၤဒီဘ့ၣ် ပတထံၣ်ပယီၤ ပယီၤဟးဟဲထီၣ်ကြီအသုးကျိၤလၢန့ၣ်တဘျီလ့တဘျီ ဒီးပှၤခး လၢခံက့ၤအသုးဂံၢ်ဘါဒိၣ်ထီၣ်ဒိၣ်ထီၣ်ဒီး အဃိန့ၣ်ထီၣ်မၤဝဲ နာ်က့ခဲအံၤန့ၣ် အသုးဂံၢ်ဘါလီၤစှၤကဒါလံမ့ၢ်နီၤ, အိၣ်တီၢ်က့ၤလၢသုဖိတပြဲး သုကမၤစၢၤပယီၤ လၢန့ၣ်တစဲးလၢတစဲးလၢတၢ်ခူသူၣ်ပူၤလၢန့ၣ်တစဲးလၢတစဲးဒီးမၤသး, နာ်က့ယဲယတဲအါသုဘၣ်, တၢ်သုထံၣ်ကျဲယါန့ၣ်သုမၤသ့ သနာ်က့န့ၣ် ခီဖျိလၢသုထံရူၢ်ကီၢ်သဲးန့ၣ် သုထံၣ်ဝဲဒၣ်ဖဲ သုဒုၣ်သုဒါန့ၣ် အဂံၢ်ကဆူၣ်ထီၣ်အဂီၢ်ဒီး သုပှၤကလုာ်န့ၣ်ကလီၤမၢ်ဝံၤလီၤ. သုကမၤဖှဲၣ်ဖျိဒံးသၣ်, ဒံးသၣ်ဖှဲၣ်ဖျိအံၤ ဟီၣ်ကဝီၤ တၢ်မုာ်တၢ်ခုၣ် ဟီၣ်ကဝီၤ တၢ်ပၢဆှၢရဲၣ်ကျဲၤတၢ်မုာ်တၢ်ခုၣ် ဟီၣ်ကဝီၤ တၢ်အုးထီၣ်ပသီထီၣ် နမ့ၢ်တကဲပယီၤကုၢ်ဘၣ်န့ၣ် ပယီၤတဟ့ၣ်နၤ ငြိမ်းချမ်းရေးနီတဘျီဘၣ် သုဘၣ်သ့ၣ်ညါနီၤ. အဃိန့ၣ် သုကဘၣ်ကဲပယီၤကုၢ်, ပှၤမ့ၢ်တဲသုဖီၣ်ကျိတဂ့ၤဒီးဖီၣ်တဂ့ၤ, ပှၤမ့ၢ်တဲသုလဲၤတဂ့ၤဒီးလဲၤတဂ့ၤ, ပှၤမ့ၢ်တဲသုတၢ်ဝဲန့ၣ်မၤတဂ့ၤဒီးသုမၤတသ့ဘၣ်. အဃိန့ၣ် သုမ့ၢ်တူၢ်လိာ်သုသး, ကၢ်သိးသုတူၢ်လိာ်သုသးန့ၣ်ဒုး သုအိၣ်သ့မး ဒီးသုတသိၣ်လိဘၣ်ပှၤကညီကျိာ်ဘၣ်ဒီး သုဘၣ်တူၢ်လိာ်အဃိန့ၣ် ပဝဲဒၣ်ပ တၢ်စံၣ်ညီၣ်ဆၢတဲာ်လိာ်သးန့ၣ် တမ့ၢ်ဒ်န့ၣ်ဘၣ်. အဃိန့ၣ် ယအဲၣ်ဒိးတဲဘၣ်နၤဒ်န့ၣ် မၤဂ့ၤထီၣ်က့ၤသုထံရူၢ်ကီၢ်သဲးတကဲး. အဃိန့ၣ် ယသုအိၣ်လၢပှၤကညီကျါအံၤ ပကမၢဘၣ်ကီး ပဖိပလံၤခးသံသုဒီး တကျိးဘၣ်မး ယအဲၣ်ဒိးတဲ, သုမ့ၢ်ပှၤကညီဖိယံာ်လီၤဒီး ပမ့ၢ်ခးသံသုဒီး တဂ့ၤက့ဘၣ်. အဃိန့ၣ် ယအဲၣ်ဒိးတဲ, အဃိန့ၣ် ပကစဲးကနၣ်ဒီးဆူညါတဖျၢၣ်ကဒီး တၢ်ဂ့ၢ်ကီသ့ၣ်တဖၣ်တခီမး ကဲပှၤစံၣ်မှံဟးဖျိးဖိအဂီၢ်န့ၣ်မး အဝဲသု တဘၣ်ဆၢသကိးယဲလဲၣ်တၢ်ပၢ်န့ၣ်မး သုပာ်ဖျါထီၣ်တၢ်ဂ့ၢ်တၢ်ကျိၤမၤလၢပှၤဘၣ်ဃ့ၢ်မှံဟးဖျိးဖိသ့ၣ်တဖၣ်န့ၣ်အဂီၢ်န့ၣ်မး တၢ်အခါန့ၣ် အလဲၤသးလၢ ဒ်သိးဟီၣ်ကဝီၤပူၤတၢ်ဒုးတၢ်ယၤဒ်သိးကလီၤစှၤအဂီၢ်န့ၣ် ပကထံၣ်တဲသကိးလိာ်သး လၢဘျဲးဘျဲးဘျီဘျီဒီး တဂၤတဂၤတၢ်ကီတၢ်ခဲတၢ်ထံၣ် ကလဲၣ်ကလဲၣ်န့ၣ် အဝဲဒုးတၢၣ်ပီၣ်တကိးကိးဘျီဒီး တၢ်ဒုးတၢ်မ့ၢ်လီၤစှၤဒီးကမျၢၢ်မနုၤဒီး က့ၤအိၣ်ဘၣ်လၢ ဟ့ၣ်ဃီၤမုာ်မုာ်ခုၣ်ခုၣ်န့ၣ်မး န့ၣ် ဟီၣ်ကဝီၤ တၢ်ဒုးတၢ်ယၤကလီၤစှၤအဂီၢ်န့ၣ် ကၢ်သိးယတဲမုၢ်ကၢန့ၣ်လီၤ. နကဘၣ်နီၣ်က့ၤပယီၤမးနီၤ. အအံၤသုတနီၣ်က့ၤပယီၤဘၣ်က့န့ၣ်ဒီး သုမၤအီၣ်တကိးသုဆၣ်ဒီးပယီၤန့ၣ်, ပယီၤမ့ၢ်အီၤလဲၣ်န့ၣ်, ပယီၤမ့ၢ်အီၤလဲၣ်အီၤန့ၣ် ဟီၣ်ခိၣ်ဒီတဖျၢၣ် တပာ်ပနီၣ်ဘၣ်လၢ ပယီၤပဒိၣ်နီၤ. အဃိန့ၣ် နဘၣ်သ့ၣ်ညါစ့ဝ့ဧၢ, ယကတဲနၤ, သုထံရူၢ်ကီၢ်သဲးန့ၣ် ကၢ်ဒိၣ်မး ဟီၣ်ခိၣ်ဒီဖျၢၣ်တပာ်ပနီၣ်ဘၣ်လၢအဝဲဒၣ်ပဒိၣ်တဖု, ပှၤပာ်ပနီၣ်လၢ terrorist အဖျဲၣ်သမါ သောင်းကျန်းသူလီၤ. ပှၤတပာ်ပနီၣ်လၢပဒိၣ်ဘၣ်. ပှၤပာ်ပနီၣ်လၢလူၤသၣ်သမါလီၤ, terrorist လီၤနီၤ. အဃိန့ၣ် ပှၤတပာ်ပနီၣ်ထဲသိးဒီးပ KNU နီၢ်ဆိဘၣ်. အဃိန့ၣ် သုဘၣ်သ့ၣ်ညါ ခီဖျိလၢသုတသ့ၣ်ညါတၢ်ဘၣ်အဃိန့ၣ် သုထံရူၢ်ကီၢ်သဲးတအိၣ်ဘၣ်အဃိန့ၣ် သုမၤနၢ်ကၠိ အီၣ်နၢ်ကၠိတၢ်ဝံၤဒီး တၢ်ဒုးတၢ်ယၤကလီၤစှၤအဂီၢ်န့ၣ် အကလဲၤလီၤစှၤကျဲဒ်လဲၣ်, နကလဲၤကျဲဃူမတဂၤလဲၣ်. အဃိန့ၣ် ပှၤကညီကၢ်သိးသုတရၢအံၤ ပှၤယီၤကဒါဘီ, အဃိန့ၣ် ဘၣ်အးလီၤက့ၤသုလၢ PDF စုပူၤလီၤဘၣ်ဒီးသုတရၢအံၤနီၤ, ဘၣ်အးလီၤက့ၤသုလၢ PDF စုပူၤ ဘၣ်မၢပှၤစ့ၢ်ကီးဝဲသုလီၤ, တလီၤဆီလၢၤဘၣ်. အဃိန့ၣ် ကျဲအိၣ်လီၤနီၤ လၢသုက ပိာ်ကျဲ လၢတၢ်မုာ်တၢ်ခုၣ်န့ၣ် အဝဲန့ၣ် တစိၤသးလၢသုန့ၣ်သုပိာ်ဘၣ်လီၤ. အဃိန့ၣ် မ့မ့ၢ်လၢထံဆၢကီၢ်ဆၢတၢ်ဒုးတၢ်ယၤ ပှၤဃ့ၢ်မှံဟးဖျိးထီၣ်အံၤ ကဟဲက့ၤအိၣ်အဂီၢ် သုကကျဲၤလီၤကယာ်က့ၤတၢ်ဒုးတၢ်ယၤဒုး ယဆိကမိၣ်န့ၣ် တညီကက့ၤဘၣ်မ့ၢ်နီၤ. ယမ့ၢ်တဲနၤတၢ်ကတိၤလၢလၢာ်လၢာ်န့ၣ် သုမၤဘူၣ်မၤစၢၤနာ်က့ပယီၤ သုဆှၢပူၤဆှၢဖျဲးနာ်က့ပယီၤ သုကဟုကယာ် ပယီၤ သုဝဲဆှၢလီၤ သုပှၤလၢပယီၤကျါနာ်က့န့ၣ် ပှၤထုးဖျါထီၣ်န့ၢ်သုထဲကူဆ့ကၤ အဝဲန့ၣ်မ့ၢ်ဒၣ်ပှၤကညီဖိလီၤန့ၣ် အဝဲသံသုတၢ်မၤလီၤ တၢ်တရၢန့ၣ် တဘၣ်နီတမံၤဘၣ်. သုသးမ့ၢ်လီၤပယီၤန့ၣ် မၤကၢ်ဃီ တၢ်ဂ့ၢ်ကီတအိၣ်ဘၣ်နီၤ. အဃိန့ၣ် မုၢ်တနံၤန့ၣ် ငါးစံးန့ၣ် ငါးကၠီမဲာ် ပကတဲလီၤသးရှဲရှဲလီၤ. ငါးအသိဒီး အညၣ်န့ၣ် ပကကၠီက့ၤလၢအမံလီၤ န့ၣ်ယါ. အဃိန့ၣ် တဘၣ်နီတမံၤဘၣ်. အဃိန့ၣ် မ့မ့ၢ်လၢတၢ်ဒုးတၢ်ယၤကလီၤစှၤအဂီၢ်ဒုး စခါရၢန့ၣ် ပှၤထီၣ်မ့ၢ်ဂ့ၤမ့ၢ်လၢာ်ဒုး တၢ်ဒုးတၢ်ယၤတအိၣ်လၢၤဘၣ်မ့ၢ်နီၤ. မ့ၢ်စခါရၢမ့ၢ် ပှၤထီၣ်မ့ၢ်တလၢာ်ဒံးဘၣ်ဒုး တၢ်ဒုးဒုးအိၣ်ကွ့ၢ်ကွ့ၢ်လီၤ ကိၢ်တဂ့ၤ. အဃိန့ၣ် ယသးအိၣ်တဲ ဘၣ်နၤဒ်န့ၣ်လီၤ. ပကဆဲးကနၣ်ဒီးလၢအသီတဖျၢၣ်ဒီး မ့ၢ်အဂၤထံၣ်အီၤန့ၣ် သကိးပမ့ၢ်ကွၢ်အဝဲလၢ ပယီၤသုးကီၣ်ကးကိးဝဲဒၣ်အဝဲ ကလုာ်ဒူၣ်ဖီၣ်စုကဝဲၤကဒု အဝဲတၢ်အိၣ်ဖှိၣ်ဒ်မ့ၢ်နီၤ တၢ်ထံၣ်လိာ်တၢ်ပၢဒ်န့ၣ် အဝဲ သကိးသ့ၣ်ကးထံၣ်ဝဲဒၣ်လၢမ့ၢ်လၢအဘၣ်ယၤဒီး အဝဲလၢအဘၣ်ဆှၢဒၣ်ကီၢ်ပယီၤတၢ်ဂ့ၢ်ကီကမ့ၢ်န့ၣ် တၢ်ဂ့ၢ်အခါန့ၣ် ယတဲအီၤ ပထံၣ်တဲတကိးတၢ်န့ၣ် နမၢလီၤဒ်သိးကညီကီၢ်စဲၣ်အဂ့ၢ်အဂီၢ် မ့ၢ်နထံၣ်လီၤသးလၢ DKB တဒူၣ်တထၢဃီ PC တဒူၣ်တထၢဃီဒုး တၢ်တဝံၤတဲာ်န့ၢ်လၢပဟီၣ်ကဝီၤအဂီၢ်ဘၣ်. ဒ်သိးကရၢမိၢ်ပှၢ် KNU မ့ၢ်ပာ်ထွဲဂ့ၤဒုး အဂ့ၤဒိၣ်ကတၢၢ်လီၤမး ပတဲအီၤဒ်န့ၣ်လီၤ. တၢ်ခါန့ၣ်အီၤ ဒ်သိးကရၢမိၢ်ပှၢ်ဒီး ပထံၣ်တဲတကိးလီၤအဂ့ၢ်အဂီၢ်န့ၣ် အဝဲသ့ၣ်လၢ ပူၤကျဲးစၢး ပာ်စၢၤအိၣ်သ့ၣ်မးမး တဲဝဲဒ်န့ၣ် အဃိန့ၣ် သုမ့ၢ်ထံၣ်လၢတဘၣ်ဂ့ၢ်ဘၣ်ဝီဘၣ်ဒီး မၤလၢၤတဂ့ၤသး ယအဲၣ်ဒိးတဲ, သုမ့ၢ်မၤမၤယံာ်ဒီး သုကလၢာ်လီၤမး, တၢ် ပဝဲခဲအံၤန့ၣ် ယကအဲၣ်ဒိးတဲဟူဘၣ်က့ၤနၤရှဲရှဲဖိလီၤ. ဘၣ်တဘၣ်နတသ့ၣ်ညါဘၣ်. တၢ်အိၣ်ဖှိၣ်တကဝံၤလံတနံၤညါအံၤနီၤ, နာ်က့ယတစးလီၤကွၢ်တၢ်ဘၣ်. အဝဲ သုးက့တၢ်အိၣ်ဖှိၣ်တဝံၤလံမးနီၤ, သုးရ့ၣ်တၢ်အိၣ်ဖှိၣ်ဒုးသုးကဝံၤလံတနံၤညါအံၤ. အဃိန့ၣ် သုးက့ဃုဒီဘ့ၣ်န့ၣ် ကခးပယီၤလီၤနီၤ, ကမၤရှဲပယီၤလၢသုးက့ဃုပူၤလီၤ. အဃိန့ၣ် သုဝဲသုမ့ၢ်ကဲပယီၤဒီး ပကဘၣ်မၤရှဲဃုာ်ဒီးသုလီၤ. အဃိန့ၣ် သုဝဲဒၣ်ဒုး တလိၣ်နီၢ်ဆိလၢပမၤရှဲဘၣ်, တလိၣ်လၢပ KNU ခးသုဘၣ်. ပကပျၢ်လီၤန့ၢ်က့ၤသုလၢ PDF ရၢဒါလီၤ. PDF ရၢမ့ၢ်မၤသုဂီၢ်ဒီးသုရှဲလီၤမးနီၤ. အဝဲန့ၣ် တၢ်ဂ့ၢ်ကီတအိၣ်ဘၣ်မး. အဃိန့ၣ် ပှၤမၤတၢ်ခဲအံၤ PDF န့ၣ် အါန့ၢ်ဒံးပဝဲဒၣ် ပှၤကညီဖိဒံးနီၤ, အအံၤ ဥကရၢထတၢ်ဒုး ပှၤကညီသံဃိးဂၤ ဃိးဂၤအံၤန့ၣ် ပပှၤကညီဖိပၣ်ခံဂၤလီၤ. အခါဃၢၤထီၣ် PDF သနာ်က့မ့ၢ်ဒၣ်ပ KNDO အသုးခဲလၢာ်လီၤမးနီၤ. တၢ် PDF န့ၣ် နာ်က့ဒၣ် ဟဲက့ၤနုာ်မၤတၢ်ကိးတၢ်ဒီး KNU ဒီးဘျီကဲ KNU လီၤမးနီၤ. အဲၣ်ဒိးတဲနၤဒ်န့ၣ်လီၤ စ့ဝ့နီၤ အဝဲ နၤဒီးစတံဒု ယကွၢ်ဃီၤ သုယံာ်သုဆ့ ယသ့ၣ်ညါတၢ်ခီမးနီၤ တမ့ၢ်လၢသုယံာ်သုဆ့အိၣ်လဲၤကူၣ်ဝဲ သုမ့ၢ်အိၣ်ဘၣ်ကၠိ သုမ့ၢ်ကဲဘၣ်နာ်က့ခိၣ်နၢ်လၢ မတၤဒုမူဧါ မတၤဒုမဲဧါ နၢ်တပၢၢ်ဘၣ်. အဃိန့ၣ် သုယံာ်သုဆ့ သုထံရူၢ်ကီၢ်သဲး တအိၣ်လဲၤကူၣ်ဘၣ်. သုတဲထီၣ်တၢ်န့ၣ် ယသ့ၣ်ညါဘျီဃီလီၤ တမ့ၢ်လၢယပာ်ဆံးသုဘၣ်မးနီၤ. အဝဲ ယကတဲနၤ ရှဲရှဲဖိလီၤ. အဃိန့ၣ် သုမၤသကိးတၢ်ဒီးပယီၤအံၤန့ၣ် အါလၢကဲဆီလံမၤလၢၤတဂ့ၤ. အဝဲဒၣ်ဂုၤက့ၤသုခံပာ်တီၢ်ဝဲသုတၢ်ဖံးတၢ်မၤန့ၣ် တၢ်30% လၢ Asia Freeway န့ၣ် အီၣ်လီၤတဂ့ၤ. ဒီးခါဆူညါအံၤဒီး ပကသူၣ်ထီၣ်ဆီလီၤက့ၤ ပကီၢ်သူလ့ၤမ့ၢ်န့ၢ်ဘျီန့ၣ်ဒီး သုမုၢ်ကျိၤဝဲၤကွာ်သု ဝဲကၠီဒုဒီးကအိၣ်ဝဲတခါခါသနာ်နီၤ, သုကဲထီၣ်ခိၣ်နၢ်ဒု ကန့ၣ်မ့ၢ်နီၤ ယအဲၣ်ဒိးတဲသနာ် အဃိန့ၣ် အခဲအံၤ ပပှၤဖိဘၣ်ဒိဘၣ်ထံးဒီးသံဒီးဘၣ်ဒိန့ၣ် တစှၤဘၣ် ဥကရၢထအံၤနီၤ ခီဖျိလၢသု တဲကျၢၤသုဒုၣ်သုဒါ ပဒုၣ်ပဒါအဃိန့ၣ် သုမၤသကိးတၢ်ဒီးပဒုၣ်ပဒါဒီးသုတဲကျၢၤသ့ဝဲအဃိ ပ secret န့ၣ် တအိၣ်လၢၤဘၣ်အဃိ ပ secret ဖျါထီၣ်အဃိန့ၣ်ဒီး ဒုၣ်ဒါန့ၣ်လဲၤသံးလီၤအါထီၣ်သး နီၢ်ကီၢ်စခါဖိဝဲန့ၣ် တမ့ၢ်လၢ ပပှၤကဘၣ်သံ ကကန့ၣ် တအါကတၢၢ်န့ၢ်ဘၣ်တဂၤဘၣ်. ခဲအံၤန့ၣ် ပပှၤသံဝဲ ဃိးဂၤ ခွံဂၤဒီး အဝဲဒၣ် သုးခိၣ်ဆၣ်ကဲၤနီၤ သုးခိၣ်ဆၣ်ကဲၤဒုး ပကတဲညီလၢသံလီၤတၢ်တုၤလၢ နခိၣ်ကုဖျိဒုး သးပ့ၤနီၣ်သးဒီး သးပ့ၤနီၣ်သးဒုးမ့ၢ်ကနီၤလီၤသးဒံးဧါဒုး ယဲဒ်ဆိကမိၣ်လၢကနီၣ်သးဘၣ်. အဃိန့ၣ် ကသံၣ်သရၣ်တဂၤတဲလၢယၤလၢ တၢ်မုၢ်လၢ်ဒုးအိၣ်ဂ့ၤဖဲ50% လီၤ. 50% ကဒဲအဃိဒုး အနီၢ်ကီၢ်န့ၣ် သးပ့ၤနီၣ်သးကသံၣ်ကၠီၤက့ၤသးလီၤမး. နာ်က့ဒီး မၤတဘၣ်ဘၣ် ပကဃ့ဘါထုကဖၣ်သကိးစၢၤက့ၤ လၢပသုးခိၣ်ဆၣ်ကဲၤအဂီၢ် ကစဲးကနၣ်ဒီးဆူညါတဖျၢၣ်ဒီး ဒ်သိး အဝဲပယီၤသုးကီၣ်ကး ပဝဲဒၣ်တၢ်အိၣ်ဖှိၣ်ဝဲန့ၣ် ဒီးပယီၤသုးကီၣ်ကးအဝဲသ့ၣ်ဟံးဆူၣ်တၢ်စိတၢ်ကမီၤဝဲန့ၣ် ခီပညီလၢ ကရၢမိၢ်ပှၢ်တကပၤဒီးထံၣ်ဝဲဒၣ်လၢတကၢၤတဘၣ်ဘၣ် ဒီးပယီၤသုးကိးဝဲဒၣ်တၢ်အိၣ်ဖှိၣ်န့ၣ် အဝဲ တလဲၤဝဲဘၣ် ဒီးထံဖိကီၢ်ဖိကမျၢၢ်ထံၣ်ဝဲဒၣ်လၢပယီၤသုးကီၣ်ကးဟံးန့ၢ်ဆူၣ်တၢ်စိတၢ်ကမီၤ အတပြီတပြၣ်ဘၣ်. အဃိသတးလၢ DKBA တကပၤမ့ၢ်ထံၣ်ဝဲဒ်လဲၣ် လၢပယီၤသုးဟံးန့ၢ်ဆူၣ်တၢ်စိတၢ်ကမီၤ ထံကီၢ်တၢ်စိတၢ်ကမီၤဒ်အဃိန့ၣ် တၢ်ခါအံၤ ထံၣ်တဲသကိးတၢ်န့ၣ် အကလဲၤတၢ်ဂ့ၢ်တၢ်ကျိၤ ဒ်လဲၣ်ဒ်လဲၣ်န့ၣ် အတဆၢတဲာ်ဝဲ ဒီးဆနၣ်ဘံဘၣ် လဲၤသးလၢ မ့ၢ်ထံၣ်ဒီး PC န့ၣ် PC တၢ်ထံၣ်အိၣ်ကလဲၣ် အဝဲမၤနီၣ်ဃာ်, မ့ၢ်ထံၣ်ဒီးတလၢၤလၢအမၤနီၣ်ဃာ် ထံၣ်ဒီး DKBA မၤနီၣ် လၢအဝဲဟဲထံၣ်တဲသကိးလၢ် မၤနီၣ်ဃာ် မၤနီၣ်ဃာ် မ့ၢ်တဝဲ လၢဒူၣ်ခဲလၢာ်ခဲဆ့မ့ၢ်စိၣ်ဘျီန့ၣ် လၢ ပာ်ဖှိၣ်ဃာ်ဝဲတၢ် ပှၤပာ်ဖျါထီၣ်ခါန့ၣ် ပာ်ဖှိၣ်ဝဲမး ကထံၣ်သကိးဖှိၣ်ဒီးတဝီလီၤန့ၣ် ခါဆူညါထံကီၢ်န့ၣ်ကဘၣ်လဲၤ ပှၤလံၣ်သုလၢလဲၣ်တလိကါလီၤစ့ဝ့နီၤ အဲၣ်ဒိးတဲနၤကလီၤ. ပှၤလံၣ်သုလၢလဲၣ်တလိကါန့ၣ် တကြၢးလၢသုဘၣ်နာ်အီၤဘၣ်လၢၤဘၣ်မ့ၢ်နီၤ. အဃိန့ၣ် ပှၤထံၣ်လိာ်သးသုတဖှဲၣ်ဆ့ဆံတဖှဲၣ်ဆ့ဆံန့ၣ် အနီၢ်ကီၢ်န့ၣ် ပယီၤန့ၣ် အမၤတၢ်န့ၣ် အသီတမ့ၢ်ဘၣ် အလီၢ်လံၤခဲလၢာ်လီၤ. မၤတၢ်လၢန့ၣ်ဝ့ကၠိလၢ အဝဲဒၣ် အူနူၣ်ကၠိလံၤလံၤနီၤ အူနူၣ်ကၠိဟဲက့ၤလီၤန့ၣ်ဝ့ န့ၣ်ဝ့ဟဲက့ၤလီၤ စါယုၣ် စါယုၣ် ဟဲက့ၤလီၤဝဲဒၣ်လၢ ဝဲ သ့စ့ၣ်သါစ့ၣ် သ့စ့ၣ်သါစ့ၣ် တကၠိတကၠိတကၠိတုၤလီၤလၢမ့ၢ်အီၤလဲၣ် အမၤတၢ်တမံၤဃီလီၤမ့ၢ်နီၤ. အဃိန့ၣ် သုဘၣ်သ့ၣ်ညါ အဃိန့ၣ် ခီဖျိလၢသုတသ့ၣ်ညါဘၣ်အဃိန့ၣ် သု အခဲအံၤန့ၣ် ပှၤလံၣ်သုလၢလဲၣ်တလိကါလီၤ အဝဲသ့ၣ်န့ၣ်ထုးတၢ်ဆၢကတီၢ် ထုးဝဲဒၣ်လၢန့ၣ်တဒူၣ်န့ၣ် တၢ်ပာ်သးကတီၢ်သဲၣ်ဖးဝဲအဂီၢ်န့ၣ် အဝဲသ့ၣ်မၤဝဲဒ်န့ၣ်နီၤ. အဃိန့ၣ် သုတကျၢၤဘၣ် သုတကျၢၤဘၣ်အဃိန့ၣ် အနီၢ်ကီၢ်တၢ်ဂ့ၢ်ဝဲအံၤန့ၣ် အနီၢ်ကီၢ်ယတမိၣ်သးတဲလၢၤတၢ်ဘၣ်. အနီၢ်ကီၢ်န့ၣ် ခီဖျိလၢသုညၣ်နီၢ်ကီၢ်ကီၢ်အဃိန့ၣ် ပှၤဆှၢညါတၢ်ကစီၣ်ယကနၣ်လီၤတၢ်ဝဲအံၤ ယကဘၣ်မၤသု. အဃိန့ၣ် ယကဘၣ်မၤသု, ယကဘၣ်တဲပျီၢ်သု, ကဘၣ် debate သုတၢ်ဃီ, ကဘၣ်တဲသ့ၣ်ညါသုတၢ်ဃီ, အဃိန့ၣ် ဒုၣ်ဒါန့ၣ် လံၣ်တၢ်လၢလဲၣ်တလီၤယၤလီၤ. အခဲအံၤန့ၣ် ကခိးဝဲဒၣ်တုၤလၢအဖိၣ်န့ၣ် အဖိၣ်သ့နီတဘျီဘၣ်နီၤ, သုဘၣ်သ့ၣ်ညါ. အဃိန့ၣ် KNU ကရၢမိၢ်ပှၢ်န့ၣ် သ့ၣ်ညါဝဲလံ, ပှၤအံၤန့ၣ် ပမ့ၢ်လဲၤနာ်က့န့ၣ် တမ့ၢ်လၢတၢ်အသးထီၣ်လၢၤဘၣ်န့ၣ် အဝဲသ့ၣ်န့ၣ်တလဲၤဘၣ်. တလဲၤဘၣ်ဆၣ်သနာ်က့န့ၣ် တမၤတၢ်တဲာ်တဲာ်ဖျုဖျုစ့ၢ်ကီးဘၣ်. အဃိန့ၣ် ခိးကနၣ်ဝဲ, ခိးကနၣ်ဝဲ ခိးကနၣ်ဝဲအၢကကန့ၣ်, အနီၢ်ကီၢ်န့ၣ် ဆၢကတီၢ်တကတီၢ်ဝဲအံၤန့ၣ် အါဒၣ်တၢ်လၢပှၤနဖဲးလးလဲလဲလီၤ. ပှၤနဖဲးလးဒ်သိးသုရဲၣ်အံၤ, လၢန့ၣ်ယီယီလၢယီယီ လၢန့ၣ်ယီယီလၢယီယီ, ခဲလၢာ်ခဲဆ့ဃၣ်ဃၣ်လီၤ. ပှၤလၢတဖဲးလးရၢန့ၣ်အိၣ်လၢအစှၤလီၤ. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဝဲအဃိန့ၣ် ခိးဝဲတၢ်ဆၢကတီၢ်ဝဲန့ၣ် ဘၣ်မတၤလဲၣ် တၢ်အသးတသ့လၢၤဘၣ်. အဝဲခိးအီဝဲကသံၣ်, ကသံၣ်လၢအဂ့ၤန့ၣ် ကအိၣ်လၢအဂီၢ်တဖျၢၣ်ဖျၢၣ်ဧါန့ၣ်, ဒ်သိးသုဝဲဂီၢ်ပှၤကပာ်ဂံၢ်ပာ်ဘါသုတသ့, သုဘၣ်သ့ၣ်ညါလီၤသုသး ပှၤပာ်ဂံၢ်ပာ်ဘါသုတသ့ဘၣ်, တလၢၤနာ်က့ ပှၤပာ်ဂံၢ်ပာ်ဘါအီၤတသ့ဘၣ်, ပှၤလၢအဝဲကၠီဒုန့ၣ် ပှၤပာ်ဂံၢ်ပာ်ဘါတသ့ဘၣ်. ကီၢ်ပယီၤပူၤ ယကတဲနၤရှဲရှဲဖိလီၤစ့ဝဲ ကီၢ်ပယီၤပူၤန့ၣ် ပ KNU ကညီဒီကလုာ်စၢဖှိၣ်ကရၢ မ့ၢ်တမၤတၢ်မုာ်တၢ်ခုၣ် မ့ၢ်တဒိးလီၤကီး ရှဲရှဲပျီပျီဘၣ်န့ၣ် တညီကၢ်က့ၤဘၣ် လၢနပယီၤဂီၢ်အံၤနီၤ, လၢနပယီၤမီၢ်စိရိၤရၢအဂီၢ်အံၤ ယကတဲသုရှဲရှဲလီၤ. အဃိန့ၣ် ပှၤဒိးလီၤတနီၤတဒိးတနီၤအံၤန့ၣ် လၢ အဝဲ တၢ်ရၢအံၤန့ၣ် လၢဟဲထၢသးမွဲကၠိလံၤလံၤတုၤလီၤ လၢမုၢ်မဆါတနံၤညါ ဒိးတနီၤတဒိးတနီၤ, ဒိးတနီၤတဒိးတနီၤအဃိန့ၣ် အမဲာ်တကတၢၢ်ဘၣ်. အဃိန့ၣ် လၢညါန့ၣ် ဖုဘိးမၠးဂဲၤဆၢထၢၣ်ဂ့ၤန့ၣ် ပှၤကညီအိၣ်နီၢ်ဆိတကယၤတဂၤလီၤ. အခဲအံၤပှၤကညီလၢအကလး သုးက့ကီၢ်ဘ့ၣ်ဒဲး ပှၤလဲၤလၢအဂၤလဲၣ်. အဃိန့ၣ် ပှၤလဲၤလၢအဂၤ ပှၤပျုၢ်ဒ်သိးသုရဲၣ်လီၤ. ပှၤမိၢ်ပှၤနီၢ်ရၢတလဲၤဘၣ်. ပှၤလၢတမိၢ်တနီၢ်ဘၣ်ရၢလီၤလဲၣ်. အဃိန့ၣ် သုမ့ၢ်မၢသံဒီး မုၢ်တနံၤဒီး သုကသံဝဲလၢသုတၢ်မၢအဖီခိၣ်န့ၣ်နီၤ. အဃိန့ၣ် အဲၣ်ဒိးတဲသုဒ်န့ၣ်လီၤ. ဆဲးကနၣ်ဒီးဆူညါတထံၣ်ကဒီးတဖျၢၣ်ကဒီး တၢ်လဲၤန့ၣ် အဝဲသ့ၣ် ထံဖိတဲသကိးလိာ်သး လီၤဆီတဘျီဒံးမး တဝဲဒၣ်န့ၣ်လီၤ. ပမ့ၢ်က့ၤကွၢ်လၢအဂၤထံၣ်အီၤန့ၣ် ခီဖျိလၢ DKBA လဲၤထံၣ်လိာ်သးဒီး အဝဲပယီၤသုးကီၣ်ကးအဃိန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အဝဲပသ့ၣ်နီၣ်ဖးဝဲဒၣ်အိၣ်ဝဲဒၣ်ကလုာ်ကလုာ်မးနီၤ. အဃိန့ၣ် လၢအဖီခိၣ်မး ဒ်သိးလၢ DKBA အဝဲပှၤမူဘၣ်ဒါတဂၤအသိးန့ၣ် အဲၣ်ဒိးတဲ နၢ်ဟူဒ်လဲၣ်မး လၢတၢ်ထံၣ်လိာ်သးအဖီခိၣ်န့ၣ် ဒ်သိးအဝဲတၢ်ဂီၤန့ၣ် ပအိၣ်ဒၣ်အံၤ အိၣ်ဒၣ်လၢ တၢ်ဘၢၣ်တီၤတၢ်ကဆိး တၢ်ကဆိးဒီး ပမ့ၢ်တထံၣ်တဲလိာ်သးဘၣ်ကန့ၣ်ဒီး ပဟီၣ်ကဝီၤတၢ်ဒုးပဆူၣ်ထီၣ်လီၤ. ပမ့ၢ် ပအိၣ်လၢတၢ်ဘၢၣ်တီၤဒီး ပထဲဂၢၢ်လၢန့ၣ်တပာ်လ့တပာ် ထံဃီယၢ်ပာ်ဒီး မ့ၢ်ဂၢၢ်ဒီး ကမျၢၢ်ဖံးအီၣ်မၤအီၣ်တၢ်အဂီၢ်န့ၣ် လၢတၢ်ဆိကမိၣ်ကီး အဝဲန့ၣ် အတွေးခီလၢအပျုၢ်လီၤ. ခီဖျိလၢသုတွေးသုခီဝဲန့ၣ်အပျုၢ်, သုကအိၣ်ထဲဂၢၢ်လၢန့ၣ် တကပာ်လ့တကပာ်သုထဲဂၢၢ်န့ၣ်ဧါ. သုထဲပယီၤန့ၣ်ဧါ, သုကဲပယီၤသရၣ်သ့ဧါ, ကဲ OK, သုကဲ KNU အသရၣ်သ့ဧါ. သုမဲာ်တလီၤဂာ်ပှၤကဲသရၣ်, သုသ့ၣ်ညါလီၤသုယံာ်သုဆံ, ပှၤပျုၢ်နါကိၤသီၣ်တမှံဆးကျါဒၣ်, အဃိန့ၣ် ယအဲၣ်ဒိး နတၢ်ကတိၤဒုးအိၣ်ဒံးဆူညါခီအါဖျၢၣ်ဒံးမ့ၢ်နီၤ, ဘၣ်ဆၣ်သနာ်က့ ယကတဲပျီၢ်နၤတတဝးလီၤ. နတၢ်ကတိၤအိၣ်ဒံးဒီဒူၣ်ဒံးခါဆူညါ, တၢ်ကၢၣ်တဲသးတၢ်နနၤ, အဃိန့ၣ် နတကျၢၤသံ, အဃိန့ၣ် သုတကျၢၤသံဘၣ်, သုမ့ၢ်ကျၢၤသံန့ၣ် သုတနါစိၤဘၣ်. KNU ကရၢမိၢ်ပှၢ်တလဲၤလၢသုလဲၤ, သုမ့ၢ်ဒၣ်သုလဲၤမၤသကိးတၢ်ဒီးပယီၤ, အခဲအံၤန့ၣ်, အဃိန့ၣ် ပှၤဖိဒံဖိသၣ်တဲဝဲလၢသုမၤသကိးတၢ်ဒီးပယီၤ, သုဆှၢထီၣ်ဆှၢလီၤပယီၤလၢ အဝဲကၠီဒုန့ၣ် အိၣ်ကြ့ၢ်ထၣ်န့ၣ် တၢ်ပသ့ၣ်ညါက့ၤဒီး, အခဲအံၤန့ၣ် သုဟ့ၣ်ပယီၤအတၢ်ဆဲးတၢ်လဲး, သုတၢ်န့ၣ် လၢန့ၣ်တကပၤအီၤဒီးဆှၢပယီၤက့ၤ, လၢန့ၣ်တကပၤအီၤဒီးဆှၢကီၢ်သူလ့ၤ, ဘၣ်ဒိဘၣ်ထံးတရၢဒီးဆှၢက့ၤ, ပြဲကူၣ်ယၢ်ခီယၢ်ခီယၢ်ခီ, သုမၤဟးဂီၤသုပှၤကလုာ်ဝဲတၢ်ဘၢၣ်စၢၤန့ၣ်, အဝဲန့ၣ် သုကဲတရံးဆၣ်လီၤမ့ၢ်နီၤ. အဃိန့ၣ် ယကတဲဒၣ်ဒီးသုပှဲၤအံၤလီၤ. တၢ်တကျိးသံဘၣ်ပှၤဒူၣ်အံၤ ဖိသ့ၣ်လံၤသ့ၣ်နီၤ. အဃိန့ၣ် ကနၣ်အသ့ၣ်ဝဲတၢ်ကတိၤပှဲၤန့ၣ်ကဲလံ, အိၣ်ဒံးဒီဒူၣ်ဒံးတဲဝဲ, တဲဝဲအံၤ အဃိန့ၣ် တၢ်ကၢၣ်ကနၣ်သးယဲ, ယကနၣ်တၢ်မုာ်တကုတကျီလီၤ တၢ်တကျၢၤသံဝဲယဲ. အဃိန့ၣ် ယအဲၣ်ဒိးတဲ ယသးကညီၤအီၤက့ၤလၢယသုးမုၢ်ဒိၣ် အိၣ်ကြ့ၢ်ထၣ်နီၤ, အိၣ်ကရံၣ်ထၣ်အံၤန့ၣ် အနီၢ်ကီၢ်န့ၣ် စခါဝဲန့ၣ် စခါတဒိၣ်ဘၣ်. ပှၤရံၣ်ကူၣ်ဃာ်ဆၢကတီၢ်ခါလၢညါန့ၣ် ပှၤဆိကမိၣ်လၢသုးန့ၣ် အနီၣ်ဂံၢ်ကအိၣ် 50, 50, 60 လီၤ. ပှၤဒွးလၢပှၤကမၤအီၤ တနၤမုၢ်န့ၣ်လၢအရှဲလီၤ. အဝဲသ့ၣ်န့ၣ်ဘၣ်ဒီး သ့ၣ်ညါတဖှံတၢ်အဝဲကၠီဒုဘျီ အဝဲသ့ၣ်ဟဲဆှၢအါထီၣ်သး ဆီလီၤအါထီၣ်သး အဃိန့ၣ် ဒီးတုၤလၢပှၤထီၣ်ဘျီဒီး ဖိသၣ်ဒီးထီၣ်ဘျီ နပှၤဘၣ်ဒိဘၣ်ထံး အလဲၤအူတနၤ အလဲၤအူတနံၤန့ၣ် ဘၣ်ဝဲသံခံဂၤ ဘၣ်ဒိဂၤတဆံဘျီ ဖိသၣ်ဒီး သးဒိၣ်ထီၣ် အဃိန့ၣ် မၢလီၤအါထီၣ်လိာ်သးဘျီ ဒီးကၢဝဲလၢအပျးလီၤမးနီၤ. အဃိန့ၣ် ပျးအီၤဒီးပျး ပပှၤဒီးသံ အဃိန့ၣ် သံဝဲဃိးဂၤ သံဃိးဂၤအဃိန့ၣ် သုးခိၣ်ဆၣ်ကဲၤနာ်က့ဖဲဘၣ်န့ၣ် သးပ့ၤနီၣ်သး တနီၣ်သးဘၣ်အဃိန့ၣ် ဒီးပမၤတဘၣ်ဘၣ် မ့ၢ်ပှၤခိၣ်သၣ်ဃံဒုး တုၤလၢဘၣ်သးပ့ၤနီၣ်သးဒုး ယတမုၢ်လၢ်လၢကဟဲက့ၤဘၣ်အဃိန့ၣ် တမ့ၢ်လၢယဆၢသံဘၣ်မးနီၤ ယကိၢ်သးဒိၣ်မး အဃိန့ၣ် ယတၢ်မုၢ်လၢ်တအိၣ်က့ၤဘၣ် ဘၣ်မတၤလဲၣ် ယထံၣ်ဘၣ်အါဂၤလံ ပှၤခိၣ်သၣ်ဃံမ့ၢ်တုၤလၢ ဘၣ်ဒိန့ၣ် တနီၤနီၤမ့ၢ်ဟဲက့ၤနာ်က့န့ၣ် ဒ်သိး သုးခိၣ်ကၠီၤဂီၤထူလၢညါ အခိၣ်သၣ်ဃံဘၣ်ဒိ လၢခံက့ၤဟဲက့ၤနာ်က့ တပံတကၠီၣ်လၢၤဘၣ် ခိၣ်နူာ်တမၤလၢၤတၢ်မၤထီၣ်ထီၣ်လီၤလီၤအဃိန့ၣ် သးသမူတထီလၢၤဘၣ်မးနီၤ သးကညီၤဘၣ်နီၣ်ဘၣ်နာ်က့န့ၣ် ဃ့ဘါထုကဖၣ်သကိးဆၢ ဝံၤဒီး ပှၤသုးမုၢ်သံၣ်ဘိဘၣ်ဒိ ခဲလၢာ်ခဲဆ့န့ၣ် ဂၤ 30 နီၤ သုးခိၣ်ဒးဘီပှၤဘၣ် သုးခိၣ်အဲၣ်စ့ဝါပှၤဘၣ် ဝံၤဒီးသုးခိၣ်စၣ်လိပှၤဘၣ်နီၤ မ့ၢ်လၢသုးရ့ၣ်103ဒုးတဘၣ်ဘၣ် သုးရ့ၣ်103သုးကျိၤန့ၣ် လီၤဂာ်လၢတဘၣ်ဘၣ်နီၤ အဃိန့ၣ် မ့မ့ၢ်လၢကၠီဘုဖီဒုး တကနၣ်ဃုာ်တၢ်ဘၣ်နီၤ ကၠီဘုဖီဒုး တကနၣ်ဃုာ်တၢ်ဘၣ် ပှၤမၢလဲၤခိးန့ၢ်ပှၤလၢဂီၤလံၤ အဝဲဘံဟးကိလဲၤခိးခး ဒီး sniper ဝဲကၠီဒုကမၣ်မး တကနၣ်ဃုာ်တၢ်ဘၣ်. အဃိန့ၣ်ပှၤတဂၤန့ၣ် မ့ၢ်ကအိၣ်မူဝဲဒ်လဲၣ်သ့ၣ်ညါဘၣ်နီၤ. ကွၢ်လၢကအိၣ်မူဝဲသၢ ကသူၣ်ထီၣ်တၢ်အိၣ်မူဒ်လဲၣ်ဃီလဲၣ်တဲတဘၣ်ဘၣ်. ဒီး ပှၤခးပယီၤ သုးက့ဃုဒီဘ့ၣ်ခးပယီၤဒုး နအိၣ်လၢ ပှၤကဆိးပူၤ နီၣ်ဂံၢ်အိၣ် 70 80 100 ဖိဒုး နတခးပယီၤဘၣ် နအိၣ်မ့ၢ်သ့ဒီးနအိၣ်ဒီးဝံၤလီၤ. ယတဲအါတဲဂီၢ်ဝဲဒၣ်တမုာ်ဘၣ်နီၤ. ဖိသၣ်တဲအါန့ၣ်ဒီး ယတဲဟူဘၣ်သုဒ်န့ၣ်လီၤ. အဃိန့ၣ် အနီၢ်ကီၢ်န့ၣ် ဖိလံၤလၢ တနီၤနီၤဒ်မိၣ်သးခးပယီၤဒုးအိၣ်မး, တၢ်နကဲထီၣ်သုးရ့ၣ်ခိၣ်နမ့ၢ်တရဲၣ်ကျဲၤနမ့ၢ်တနဲၣ်လီၤတၢ်နီတမံၤဘၣ် ဖိနလံၤရၢမး ဟူးသးတဘူၣ်က့ဘၣ်. ကန့ၣ်လီၤ တဲတကိးတၢ်ဒီးသုပှဲၤန့ၣ်လီၤ. အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဂၤဒဲး.